ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးလီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ KIC ကညီအတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီတဲဝဲဒၣ်ဒ်အံၤ, ကီၢ်သူလ့ၤဟီၣ်ကဝီၤပူၤ သုးကီၣ်ကးတၢ်ပၢတၢ်ပြးအတကွီၢ် အ့ၣ်လီၤဝဲ ဒီးဘၣ်ဟ့ၣ်ဆူကွံာ်အသုးကလၢၤ 60 ဘျဲၣ်အဂ့ၢ် KPSN စံးဝဲ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတခါလၢပကနၣ်န့ၣ် ဘၣ်ပနၢ်မုာ်ဂ့ၤမး, ဘၣ်မနုၤအဃိသတးလဲၣ် တၢ်လၢဒုၣ်ဒါအတၢ်လီၤဃံၤ ဒုၣ်ဒါအတၢ်လီၤဆှုလီၤပျံၤန့ၣ် မ့ၢ်တၢ်သးခုလၢပဝဲဒၣ်သ့ၣ်တဖၣ်ပအဂီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ကီၢ်သူလ့ၤဟီၣ်ကဝီၤပူၤ သုးကီၣ်ကးတၢ်ပၢတၢ်ပြးအတကွီၢ်န့ၣ် အ့ၣ်လီၤဝဲ တဲဝဲဒၣ် နီၣ်ဝံၤဘျီန့ၣ်တကးဒံးဘၣ် တဲဝဲဒၣ်ဘၣ်ဟ့ၣ်ဆူကွံာ်ဝဲဒၣ်အသုးကလၢၤန့ၣ် အဖျၢၣ် 60 ဘျဲၣ် အဝဲအံၤန့ၣ် ဘၣ်တၢ်ပာ်ဖျါဝဲဒၣ်လၢ KPSN န့ၣ်လီၤ. အဃိသတးဒီးန့ၣ်ဒီး တနီၤနီၤန့ၣ်ဒုး ယဆိကမိၣ်သးကဆိကမိၣ်ဝဲဒၣ်ဒီး မ့ၢ်ပသိၣ်ဒူသ့ၣ်တဖၣ် ပသုးမုၢ်သံၣ်ဘိသ့ၣ်တဖၣ်ဒီး မ့ၢ်တၢ်ဖံးတၢ်မၤအိၣ်က့ဒ်လဲၣ်ခီလဲၣ် ဘၣ်ထံၣ်တၢ်ဟူးတၢ်ဂဲၤနီတမံၤလဲၣ် တၢ်အိၣ်သးမၤသးဒ်လဲၣ်. ယဆိကမိၣ်သးတုၤမ့ၢ်လၢသုနၢ်ဟူတၢ်ကစီၣ်တခါအံၤအခိၣ်တီဘျီန့ၣ်ဒုး ပသ့ၣ်ညါလီၤ လၢပသိၣ်ဒူသ့ၣ်တဖၣ်န့ၣ် တမံခ့မံတပ့ၤဘၣ် တအိၣ်ကလီဘၣ် နီၣ်ဖံးတၢ်မၤတၢ်ထီဘိလီၤ. အဃိသတးဒီး ဒ်သိးဒီးတၢ်ပာ်ဖျါပူၤန့ၣ် ပသ့ၣ်ညါဘၣ်လီၤနီၤ. ကဲ တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ September 27 သီ 2023 နံၣ်န့ၣ်လီၤ. ကွဲးလီၤဝဲဒၣ်ဖဲမဟါတနံၤ ဒီးယဟံးန့ၣ် ယဟဲဖးဂုာ် ဒုးကွၢ်တံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖးလၢ်တဲဝဲပယီၤသုး ဝံသးစူၤ ကီၢ်ပယီၤမုၢ်ထီၣ်ကလံၤထံး ကီၢ်သူလ့ၤဟီၣ်ကဝီၤအပူၤ စးထီၣ် 2021 လါ February ထီၣ် 1 သီ သုးဟံးန့ၢ်တၢ်စိတၢ်ကမီၤတုၤလၢတနံၣ်အံၤ 2023 လါယူၤလံန့ၣ် သုးကီၣ်ကးအတၢ်ပၢတၢ်ပြးဒီးသုးဂ့ၢ်ဝီခံခါလၢာ် အတကွီၢ်အ့ၣ်လီၤဝဲ ဒီးအသုးကလၢၤလီၤမၢ်ကွံာ်ဝဲဒၣ်လၢ KNU ဟီၣ်ကဝီၤပူၤ အိၣ်ဝဲ 62 ဖျၢၣ်အဂ့ၢ်န့ၣ် ကညီတၢ်ဆီၣ်ထွဲမၤစၢၤတၢ်မုာ်တၢ်ခုၣ်ပှၤဘျးစဲ KPSN စံးလီၤဝဲဖဲမဟါလါ September 26 သီအနံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖးလၢ်နီၤ ပှၤလၢအပာ်ဖျါထီၣ်တၢ်တခါအံၤ မ့ၢ်ဝဲဒၣ်ကညီတၢ်ဆီၣ်ထွဲမၤစၢၤ တၢ်မုာ်တၢ်ခုၣ်ပှၤဘျးစဲ ပကိးတၢ်ကတိၤဖုၣ်ဖုၣ်လၢ KPSN အဝဲဒၣ် စးထီၣ်ပာ်ဖျါဝဲဒၣ်န့ၣ် တဲဝဲဒၣ်လၢ မင်းအောင်လှိုင် ဒီးပှၤဟံးဆူၣ်တၢ်စိတၢ်ကမီၤ ဖဲ February ထီၣ် 1 သီ ဝံၤအလီၢ်ခံတုၤဝဲဒၣ်လၢလါယူၤလံ July 2023 တနံၣ်ညါအံၤန့ၣ် လၢပယီၤသုးအတၢ်ပၢတၢ်ပြးအပူၤန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်အတၢ်ပၢတၢ်ပြး အတၢ်လီၢ်တၢ်ကျဲန့ၣ်လီၤအံၣ်ဝဲ ဒီးအသုးကလၢၤန့ၣ် ဘၣ်ဟ့ၣ်ဆူကွံာ်ဝဲဒၣ် ခဲလၢာ် 62 ဖျၢၣ်န့ၣ်လီၤ. တၢ်လၢသုးကလၢၤတဖျၢၣ်တဖျၢၣ်အံၤတဲနၤ ပှၤဘၣ်ဘျီလဲၤထီၣ်ခးဘၣ်တဘျီတန့ၢ် လဲၤထီၣ်ခးခံဘျီတန့ၢ် နီၢ်သၢဘျီတန့ၢ် ဘၣ်ဘျီန့ၣ်ဒီး နဘၣ်ပာ်က့ၤကန့ၣ်အိၣ်က့ၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်သူလ့ၤသုးသ့ၣ်တဖၣ်အသုဝဲအတၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ လၢကီၢ်ပယီၤမုၢ်ထီၣ်ကလံၤထံး KNU တၢ်ပၢဟီၣ်ကဝီၤအပူၤ သုးကီၣ်ကးအတၢ်ပၢတၢ်ပြး အတကွီၢ်အ့ၣ်လီၤဝဲဒၣ် ဒီးတၢ်ဒုးနဲၣ်ကီၢ်သူလ့ၤတၢ်ပၢဟီၣ်ကဝီၤကူၣ်သ့တၢ်အိၣ်သးလံာ်အမံၤလၢအမ့ၢ် တၢ်စိတၢ်ကမီၤတၢ်ဆီတလဲ ကီၢ်ပယီၤမုၢ်ထီၣ်ကလံၤထံးသုးကီၣ်ကးတၢ်ပၢတၢ်ပြးအတကွီၢ်အ့ၣ်လီၤ လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. တၢ်ကစီၣ်တခါအံၤထီတစဲးဖိအဃိသတးန့ၣ်ဒီး ယဆိကမိၣ်သးလၢယကအူကလံၤစှၤလီၤ ဒီးယကဖးဂုာ်တံၤသကိးသ့ၣ်တဖၣ်အါထီၣ်န့ၣ်လီၤ. ဒ်သိးဒီး သုတထီတလၢလၢပှၤကွၢ်တၢ်ကစီၣ်ဖိသ့ၣ်တဖၣ်အဂီၢ်တဂ့ၤ. ဒ်သိးယတဲတ့ၢ်လံအါစုအါဘျီလီၤ နတဲထီဘၣ်ဘျီထီလီၤ ပှၤတကနၣ်နတၢ်ဘၣ် ပှၤဆီၣ်တလၢဝဲကွံာ်ကွံာ်ကွံာ်ကလၤဝံၤလီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ KPSN ပှၤနဲၣ်တၢ် နီၢ်ဝါခုၣ်စွံ စံးဝဲလၢ အဝဲသ့ၣ်တၢ်ပၢတၢ်ပြးအတကွီၢ်အ့ၣ်လီၤလၢဟီၣ်ကဝီၤပူၤ ပယီၤသုးအံၤ အဂံၢ်အဘါတအိၣ်ဒ်သိးလၢညါလၢၤဘၣ်. ခီဖျိလၢပှၤဂဲၤဆၢထၢၣ်ထီဒါအီၤ ဒီထံဒီကီၢ်အဃိမ့ၢ်နီၤ. ခဲအံၤ ပထံၣ်လၢအဝဲသ့ၣ်ဆှၢထီၣ်တၢ်အီၣ်တၢ်အီ ဆှၢဝဲဒၣ်လၢပှၤသုးဖိလၢခီၣ်တဖၣ်မ့ၢ်ဂ့ၤ ဆှၢန့ၢ်ဝဲဆူသုးကလၢၤတန့ၢ်လၢၤဘၣ်အဃိ သုးကလၢၤလီၤဝဲဒၣ်တဖျၢၣ်ဝံၤတဖျၢၣ်အဖီခိၣ်န့ၣ် အဝဲသ့ၣ်သူဝဲဒၣ်ကဘီယူၤ သူဝဲဒၣ်ကျိဖးဒိၣ်တဖၣ်မ့ၢ်နီၤ. ပမ့ၢ်ကွၢ်လၢ ထံဖိကီၢ်ဖိအတၢ်သံမ့ၢ်ဂ့ၤ, အတၢ်ဘၣ်ဒိဘၣ်ထံးမ့ၢ်ဂ့ၤန့ၣ် အါဝဲဒၣ်လၢကျိဖးဒိၣ်အဃိမ့ၢ်နီၤ. ပမ့ၢ်ကွၢ်လၢအဝဲသ့ၣ်သူဝဲဒၣ်ကဘီယူၤဒီးကျိဖးဒိၣ်အဖီခိၣ်န့ၣ် အဝဲသ့ၣ်ပညိၣ်ဝဲဒၣ်ထံဖိကီၢ်ဖိကမျၢၢ်တဖၣ်လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဒ်သိးဒီး အဝဲဒၣ်ယတဲဖဲခိၣ်တီန့ၣ်လီၤ. အဝဲဘၣ်တၢ်ပာ်ဖျါဝဲဒၣ်လၢ ပယီၤသုးအတၢ်ပၢတၢ်ပြး အတၢ်ဟီၣ်ကဝီၤ လၢအဟံးဃာ်ဝဲဒၣ်လၢညါသ့ၣ်တဖၣ်န့ၣ် အတၢ်အ့ၣ်လီၤဝဲ, အတၢ်အ့ၣ်လီၤဝဲ အတၢ်ဆံၣ်လီၤစှၤလီၤဝဲဒီးမ့ၢ်လီၤ. ခီဖျိဒ်လဲၣ်န့ၣ် တဲဝဲဒၣ် ခီဖျိလၢ အဝဲပကတဲတ့ၢ်မးလၢပ ပှၤဂဲၤဆၢထၢၣ်ထီဒါအသုဝဲသ့ၣ်တဖၣ်န့ၣ် အိၣ်အါထီၣ် ဒီးခဲခါအံၤန့ၣ်ဒီး အဂံၢ်ဘါန့ၣ်ဒုးလီၤတံၢ်လီၤ, လီၤဆံးလီၤစှၤဝဲဒၣ်, မၤနၢၤက့ၤဝဲဒၣ်တၢ်လၢကဘီယူၤဒီးကျိဖးဒိၣ်ထဲတခါလီၤ. ဒီးစံးဝဲဒၣ်လၢ ပှၤလၢအဘၣ်ထိၣ်ဘၣ်ထံးလၢဆၢကတီၢ်နၣ်ရံၣ်ခဲခါအံၤသ့ၣ်တဖၣ်လၢပထံၣ်ဒီးပသ့ၣ်ညါန့ၣ်ဒီး အါဒၣ်တၢ်တက့ၢ် မ့ၢ်ပှၤလၢအဘၣ်ဒိဒီးကျိဖးဒိၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ စးထီၣ် 2021 တုၤလၢ 2023 လါယူၤလံ လၢကီၢ်သူလ့ၤဟီၣ်ကဝီၤအပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ထီၣ်မၤန့ၢ်ဝဲသုးကီၣ်ကးအသုးကလၢၤ 62 ဖျၢၣ်တကးဒံးဘၣ် သုးကီၣ်ကးစုတီၤဖီလာ်ကၠိ လီၤမၢ်ကွံာ်ဝဲ 270 ဖျၢၣ်ညါန့ၣ်လီၤ. တကီၢ်ခါခဲအံၤ ကၠိသ့ၣ်တဖၣ်အံၤ ဟဲက့ၤအိးထီၣ်အိၣ်ဆၢထၢၣ်က့ၤလၢ KNU ကူၣ်သ့ဆဲးလၤဝဲၤကျိၤတၢ်ပၢဆှၢဖီလာ် အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. တၢ်တခါအံၤန့ၣ်ဒီး မ့ၢ်တၢ်သးခုလီၤ. တဲဝဲဒၣ်လၢ စးထီၣ်လၢအဝဲဒၣ် 2021 တုၤဝဲဒၣ်လၢ 2023 လါ July လၢကီၢ်သူလ့ၤအပူၤန့ၣ်ဒီး ကညီတၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်ကွံာ်ဝဲဒၣ်ပယီၤသုးကလၢၤခဲလၢာ် 62 ဖျၢၣ် တကးဒံးစ့ၢ်ကီးဘၣ် တဲဝဲဒၣ်ပယီၤအကၠိ သုးကီၣ်ကးအကၠိလၢအဟဲဆီလီၤဝဲဒၣ်လၢကညီကီၢ်ပူၤသ့ၣ်တဖၣ်န့ၣ် ခဲခါအံၤန့ၣ် လီၤမၢ်ကွံာ်ဝဲဒၣ်အဖျၢၣ် 270 န့ၣ်လီၤ. ဒီးကၠိတနီၤန့ၣ် တဲဝဲဒၣ်ဘၣ်ဟဲက့ၤ မ့ၢ်တဲလိၤလိၤဟဲက့ၤ အိၣ်ကဒုက့ၤဝဲဒၣ်လၢကီၢ်သူလ့ၤအတၢ်ပၢဖီလာ်ကၠိသ့ၣ်တဖၣ်အဖီလာ်န့ၣ်လီၤ. လၢကီၢ်သူလ့ၤတၢ်ပၢဖီလာ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ပနီၣ်တခါ လၢပကစးထီၣ်မၤန့ၢ်က့ၤဝဲဒၣ်ပထံပကီၢ် တဘျီတစဲး တဘျီတစဲး မ့ၢ်ကဘၢဘၣ်ဆၣ်နာ်က့ဒီး ပအိၣ်ခိးချုးလီၤ ဘၣ်တၢ်နီတမံၤဘၣ်. ပခိးတ့ၢ်လံအနံၣ် 70 ဘျဲၣ်လံ ခိးဒံး ဘၣ်တၢ်နီတမံၤဘၣ် တၢ်ကီတၢ်ခဲတအိၣ်ဘၣ်နီၤ. ကွဲးကဒီးဝဲဒၣ်ဒ်အံၤ လၢကီၢ်သူလ့ၤတၢ်ပၢခံခီခံကပၤပၢ ခိးဝံသးစူၤ လၢကီၢ်သူလ့ၤတၢ်ပၢခံခီခံကပၤ ပၢဝဲဟီၣ်ကဝီၤပူၤန့ၣ် တချုးသုးဟံးန့ၢ်တၢ်စိတၢ်ကမီၤ 2019 2020 တၢ်သိၣ်လိနံၣ်အခါ ကၠိအိၣ်ခဲလၢာ် 382 ဖျၢၣ်, ဒီးသုးဟံးန့ၢ်တၢ်စိတၢ်ကမီၤ 2021 တုၤလၢ 2023 နံၣ်န့ၣ် ကၠိဟဲအါထီၣ်တုၤလၢ 909 ဖျၢၣ်ညါ အဂ့ၢ်န့ၣ် KPSN စံးဝဲန့ၣ်လီၤ. ယဆိကမိၣ်သးကၠိဟဲအါထီၣ်န့ၣ် ကမ့ၢ်လၢကညီကၠိဃီ ကဘၣ်တူၢ်လိာ်အါထီၣ်က့ၤပှၤကၠိဖိ လၢပယီၤအကၠိသ့ၣ်တဖၣ်န့ၣ် ယဆိကမိၣ်ဒ်န့ၣ် ကဲထီၣ်ကဲဒါက့ၤဝဲဒၣ်လၢပှၤကညီကၠိဖိ ဒီးလီၤတံၢ်လီၤတၢ်ဟီၣ်ကဝီၤဖဲန့ၣ်န့ၣ် ပှၤလၢအထီၣ်ပယီၤကၠိတမ့ၢ်ပှၤကညီလဲၣ် ယဆိကမိၣ်နီၤ. အဃိသတးဒီးန့ၣ်ဒီးဂ့ၤလီၤ မ့ၢ်ဟဲက့ၤကဲကဒါက့ၤလၢပှၤကညီကၠိဖိနီၤ. ကွဲးကဒီးဝဲဒၣ်လၢန့ၣ်အမဲာ်ညါ KNLA သုးပာ်ဖှိၣ်တၢ်ပၢဟီၣ်ကဝီၤတဖၣ်ဟဲအါထီၣ်လဲၤထီၣ်ဝဲ ဒီးတကီၢ်ခါခဲအံၤ သုးကီၣ်ကး အတၢ်ဝံစိာ်တီဆှၢ သုးဂ့ၢ်ဝီတကပၤမ့ၢ်ဂ့ၤ, သုးဝဲၤကျိၤဝဲၤကွာ်တကပၤမ့ၢ်ဂ့ၤန့ၣ် ဝ့ၢ်တကူၣ်ဆူကီၢ်ကၠီၣ်တဲၣ်ကီၢ်ပယီၤ ကီၢ်ဆၢ မၠၣ်ဝတံၤအ့ရှါကျဲအံၤန့ၣ် ကဲထီၣ်ဝဲတၢ်မၤပျံၤမၤဖုးလၢသုးကီၣ်ကးအဂီၢ်အဂ့ၢ်န့ၣ် KPSN လံာ်တၢ်ပာ်ဖျါအပူၤစံးဝဲန့ၣ်လီၤ. ဒီးလၢကျဲမုၢ်ကျဲဘိသ့ၣ်တဖၣ် လၢအိၣ်ဝဲဒၣ်လၢ သူလ့ၤတၢ်ပၢဟီၣ်ကဝီၤပူၤသ့ၣ်တဖၣ်န့ၣ်ဒီး တဲဝဲဒၣ် ခါခါအံၤ လၢပယီၤသုးကတီဆှၢတၢ်အဂီၢ်န့ၣ် အတၢ်တဘျ့တဆှီန့ၢ်အီၤဒ်သိးလၢညါလၢၤဘၣ်. ကဲထီၣ်ဝဲဒၣ်တၢ်ကီတၢ်ခဲဒိၣ်မး ဟ့ၣ်ဝဲဒၣ်ကျဲအဒိ ဒ်သိးဒီးကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ မၠၣ်ဝတံၤအ့ရှါကျဲ သ့ၣ်တဖၣ် ပမ့ၢ်တဲလိၤလိၤ သုဝဲလ့ထီၣ်လ့လၢာ်ဝဲဒၣ် ကီၢ်ဒိၣ်မးပျံၤတၢ်န့ၣ်လီၤ. ဒီးကဘၣ်ပျံၤတၢ်ဃီ ပှၤမ့ၢ်ဘၣ်သးလဲၤဝၢ်လီၤခိးယါအီၤဒီးပှၤယါလီၤ. ပှၤသးမ့ၢ်ဂ့ၤထီၣ်ဒီးပှၤပျဲအီၤ ကကန့ၣ် အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တခါအံၤ ကဲထီၣ်စ့ၢ်ကီးဝဲဒၣ် တၢ်ကီတၢ်ခဲ လၢပယီၤသုးသ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ လၢတၢ်န့ၣ်အဃိ ဟီၣ်ကဝီၤလၢသုးကီၣ်ကးဘၣ်ဟ့ၣ်ဆူ ကွံာ်ဝဲသ့ၣ်တဖၣ်အံၤ လၢအကက့ၤမၤန့ၢ်ကဒါက့ၤဝဲအဂီၢ် သူဝဲဒၣ်ကျိဖးဒိၣ် ဒီးကဘီယူၤသ့ၣ်တဖၣ်န့ၣ်လီၤ. ဘၣ်ဆၣ် အဝဲသ့ၣ်တမၤန့ၢ်ကဒါဟီၣ်ကဝီၤတၢ်လီၢ်တဖၣ်ဘၣ် ဒီးခီဖျိတၢ်ထီၣ်ဒုးအံၤအဃိ ကီၢ်သူလ့ၤဟီၣ်ကဝီၤအပူၤ ကမျၢၢ်ဘၣ်ဃ့ၢ်မှံဟးဖျိးအနီၣ်ဂံၢ်အိၣ်ဝဲ 6,37,414 ဂၤညါ, ဒီးစးထီၣ်ဖဲတနံၣ်အံၤ လါ February န့ၣ် ပှၤဃ့ၢ်မှံဟးဖျိးနီၣ်ဂံၢ်ဟဲအါထီၣ်ဝဲ 18% ညါအဂ့ၢ်န့ၣ် KPSN စံးဘၣ်ဝဲန့ၣ်လီၤ. စံးဝဲန့ၣ်လီၤ. အဝဲအံၤန့ၣ်ဒီးလၢ ဘၣ်သးဒီး တၢ်လီၢ်တၢ်ကျဲ လၢပယီၤသုးဘၣ်ပျၢ်ကွံာ်ဝဲဒၣ်သ့ၣ်တဖၣ်န့ၣ်ဒီး ကီၣ်ကးဟဲထီၣ်မၤန့ၢ်ကဒါက့ၤဝဲ အဃိန့ၣ်ဒီး သူဝဲဒၣ်ကျိဖးဒိၣ်ဒီးကဘီယူၤသ့ၣ်တဖၣ်တဲဝဲ ခီဖျိလၢအသူဝဲသ့ၣ်တဖၣ်သူဝဲကျိဖးဒိၣ်ဒီးကဘီယူၤ ခးနါကံခးနါကိၤ ခးတပျုာ်ခးတပျီၤတၢ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢကညီကမျၢၢ်သ့ၣ်တဖၣ် ကဲထီၣ်ဝဲပှၤဃ့ၢ်မှံဟးဖျိးန့ၣ် အဂၤဃုကလီၢ်ဘျဲၣ်တဲဝဲဒၣ်ဒ်န့ၣ် ပှၤဘၣ်စံၣ်မှံဟးဖျိးန့ၣ် အါထီၣ်ဝဲဒၣ် 18% ညါန့ၣ်လီၤ. အဝဲန့ၣ် KPSN အတၢ်ပာ်ဖျါအပူၤစံးဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ တကးဒံးဘၣ်အမဲာ်ညါ ခီဖျိပယီၤသုးပညိၣ်ဒုးဝဲကမျၢၢ်ထံဖိကီၢ်ဖိတဖၣ်အဃိ ဒူသထူၣ်တီအူတနီသရံးမုၢ်တြီၤဒီးဒူပျၢ်ယၤ ကီၢ်ရ့ၣ်အပူၤ ကၠိ 19 ဖျၢၣ် တၢ်ဘါယွၤသရိာ် 15 ဖျၢၣ် သီခါဖၠၣ် 10 ဖျၢၣ် တၢ်ဆါဟံၣ်ဃုဖျၢၣ် ဘၣ်ဒိဘၣ်ထံးဟးဂီၤဝဲအဂ့ၢ်န့ၣ် KPSN လံာ်ပာ်ဖျါအပူၤပာ်ဖျါဝဲန့ၣ်လီၤ. ခီဖျိလၢတၢ်ဒုးတၢ်ယၤတၢ်ကဟဲထီၣ်မၤန့ၢ်ကဒါက့ၤ အသုဝဲသ့ၣ်တဖၣ်တၢ်လီၢ်တၢ်ကျဲအဃိသတးဒီးန့ၣ်ဒီးလၢ ကညီအတၢ်ပၢဒံးအမ့ၢ်ဝဲဒူသထူၣ်တီအူတနီသရံး မုၢ်တြီၤ ဒူပျၢ်ယၤသ့ၣ်တဖၣ်တဲဝဲဒၣ် ကၠိ 19 ဖျၢၣ် တၢ်ဘါယွၤသရိာ် 15 ဖျၢၣ် သီခါဖၠၣ်ဖျၢၣ် 10 တၢ်ဆါဟံၣ်ဃုဖျၢၣ် အဝဲန့ၣ် ဘၣ်ဝဲဒၣ်ဒီးပယီၤသ့ၣ်တဖၣ်အကျိၤန့ၣ်လီၤ. ခးလီၤတၢ်ဒုး တဒွးဘၣ် တရီတဘၣ်ဘၣ် ဖၠၣ်တဘၣ်ဘၣ်လီၤ တၢ်တခါအံၤတၢ်ကွၢ်စး အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါဝဲဒၣ်လၢ KPSN ဝံၤဘျီန့ၣ် ကွဲးကဒီးဝဲဒၣ် ခီဖျိသုးကီၣ်ကးအံၤ ပညိၣ်ဝဲကမျၢၢ်ထံဖိကီၢ်ဖိအဃိ လီၢ်ကဝီၤကမျၢၢ်ဘၣ်ဃ့ၢ်မှံပြံပြါ ဃ့ၢ်မှံဟးဖျိးဝဲ ဒီးတကးဒံးဘၣ် ခီဖျိကျိဖးဒိၣ်အံၤအဃိ ကမျၢၢ်တဖၣ်ဖံးအီၣ်မၤအီၣ်တၢ်တသ့လၢၤဘၣ်အဃိ ပှၤဃ့ၢ်မှံဟးဖျိးတဖၣ်လိၣ်ဘၣ်ဝဲဂ့ၢ်ဂီၢ်အူ တၢ်ဆီၣ်ထွဲမၤစၢၤအဂ့ၢ်န့ၣ် KPSN လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. တဲဝဲဒၣ်လၢခီဖျိလၢခးလီၤဝဲဒၣ် ကျိဖးဒိၣ်နီၤ ပှၤကမျၢၢ်သ့ၣ်တဖၣ်ဘၣ်ပြံဘၣ်ပြါဝဲဒၣ်ဒီး ကဲထီၣ်ဝဲဒၣ် တၢ်ကီတၢ်ခဲလၢကဖံးအီၣ်မၤအီၣ်တၢ်သ့ၣ်တဖၣ်အဂီၢ် အဃိသတးန့ၣ်ဒီး ပှၤလၢအစံၣ်တၢ်ဒုးသ့ၣ်တဖၣ်ဒီး လိၣ်ဘၣ်ဝဲဒၣ်တၢ်အီၣ်တၢ်အီတၢ်ဆီၣ်ထွဲမၤစၢၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ UN တၢ်ကရၢကရိလၢအလဲၤမၤသကိးတၢ်ဒီးသုးကီၣ်ကးသ့ၣ်တဖၣ်န့ၣ် ခီဖျိအတန့ၢ်ဘၣ်တၢ်ပျဲလၢကဟဲဆီၣ်ထွဲမၤစၢၤတၢ် ဘၣ်လဲၤဝဲ ခီနီၤ ဆီၣ်ထွဲမၤစၢၤတၢ် ဘၣ်လဲၤဝဲတတုၤဘၣ်အဖီခိၣ်န့ၣ် အခီပညီစ့သ့ၣ်တဖၣ်ကလဲၤလၢန့ၣ်တကပၤအဂီၢ်န့ၣ် လဲၤဝဲတတုၤဘၣ်မ့ၢ်နီၤ. ဝဲဒၣ်ခီန့ၣ် ပလဲၤတုၤ ပလဲၤမၤန့ၢ် တအိၣ်ဘၣ်န့ၣ်လၢတၢ်ဆီၣ်ထွဲမၤစၢၤလီၤ. အခီပညီန့ၣ်ဒီး က့န့ၣ် လၢ UN မၤစၢၤဝဲဒၣ်ပှၤလၢအစံၣ်တၢ်ဒုး ပှၤလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်လၢပယီၤအစုပူၤန့ၣ် တဲဝဲဒၣ်လၢ တၢ်မၤစၢၤသ့ၣ်တဖၣ်န့ၣ် လဲၤဝဲဒၣ်တုၤလီၤတတီၤလီၤဘၣ်. ခီဖျိလၢလဲၤဝဲဘူၣ်ဧါ ဒီးတၢ်အိၣ်ထဲန့ၣ်ဒုၣ်ဒါဒီး မ့မ့ၢ်လၢဟဲဟ့ၣ်လီၤလၢကညီပူၤတကပၤဃီဒုး တၢ်ကီတၢ်ခဲတအိၣ်ဘၣ် ပလဲၤဟ့ၣ်လီၤတုၤလီၤတီၤလီၤလီၤ. တအိၣ်ဘၣ်လၢက့တၢ်မၤစၢၤဃီ တဲဝဲဒၣ်ဒ်န့ၣ်. အဃိန့ၣ် ဘၣ်မနုၤအဃိ လၢတဃုကျဲလၢကဟဲခီဖျိလၢအံၤတကပၤဘၣ်မ့ၢ်နီၤ. အဃိန့ၣ် ပလံာ်တၢ်ပာ်ဖျါတဘ့ၣ်အံၤ ပအဲၣ်ဒိးဒုးသ့ၣ်ညါအဝဲသ့ၣ်တဖၣ်လၢအဝဲသ့ၣ်တဖၣ်စ့ၢ်ကီးကြၢးဆိကမိၣ်ဝဲဒၣ် ဒီးတၢ် ဒီးမၤတၢ်ဆၢတဲာ်လၢသီမ့ၢ်နီၤ လၢအသီမ့ၢ်နီၤ. အဂ့ၢ်န့ၣ် KPSN ပှၤနဲၣ်တၢ်နီၣ်ဝါခုၣ်ဆံစံးဝဲန့ၣ်လီၤ. ခီပညီန့ၣ်ဒီးတဲဝဲဒၣ် မ့ၢ်ကွၢ်ကဒါက့ၤလၢအံၤတကပၤ နီတနီၤက့ဒုးဂ့ၤ ကကန့ၣ်မ့ၢ်နီၤ. အခီပညီန့ၣ်ဒီး ဆီတလဲကဒါက့ၤသုတၢ်မၤစၢၤအကျိၤအကျဲသ့ၣ်တဖၣ်န့ၣ် မ့ၢ်ဟဲဟ့ၣ်ကဒါက့ၤလၢပဝဲဒၣ်ပပှၤဘၣ်မူဘၣ်ဒါလၢအံၤတကပၤန့ၣ် သုကျိၣ်သုစ့လၢသုဆှၢဃီၤသ့ၣ်တဖၣ်န့ၣ် ကကဲထီၣ်ပာ်ထီၣ်ကတုၤလီၤတီၤလီၤဝဲဒၣ်လၢပှၤလၢအဘၣ်ကီဘၣ်ခဲသ့ၣ်တဖၣ်အိၣ်နီၢ်နီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ပှၤဃ့ၢ်မှံဟးဖျိးအနီၣ်ဂံၢ် လၢဟဲအါထီၣ်သ့ၣ်တဖၣ် အနီၣ်ဂံၢ်နီၣ်ဒွး နီၢ် လီၤဝဲလၢဃုဂီၢ်နီၢ်တဂၤအသိးန့ၣ် တၢ်တခါအံၤမတၤဒ်လဲၣ်နၤ ယဖးလၢမုၢ်ဂီၤလံ ယနၢ်တပၢၢ်ဘၣ်. လၢကဟဲ 12 လါအဂီၢ် လိၣ်ဘၣ်ဝဲဒၣ်အမဲရကၤစ့ dollar 42 ကကွဲၢ်ညါ ဒီးဖဲန့ၣ်အကျါ လိၣ်ဘၣ်ဝဲဒၣ်တၢ်သူၣ်ထီၣ်ကသံၣ်ကသီ ကၠိတၢ်ဆီၣ်ထွဲမၤစၢၤ ဒီးပှၤဖိဒံဖိသၣ် ပှၤပိာ်မုၣ်သ့ၣ်တဖၣ်အဂီၢ် လိၣ်ဘၣ်ဝဲဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤ အဃိလီၤလီၤဆီဆီ အဃိလီၢ်ကဝီၤ တၢ်ကရၢကရိ ဒီးကရူၢ်လၢအဟ့ၣ်တၢ်ဆီၣ်ထွဲမၤစၢၤ ဒ်သိးကညီဂ့ၢ်ဂီၢ်အူတၢ်တိစၢၤမၤစၢၤ ကရူၢ် KERT တဖၣ်အံၤ ဆီၣ်ထွဲမၤစၢၤဝဲအဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. အဝဲအံၤန့ၣ်ဘၣ်ဃးဒီး တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် အခီပညီန့ၣ်ဒီး မ့ၢ်ဒိးန့ၢ်ဘၣ်ဝဲ အမဲရကၤ dollar 42 ကကွဲၢ် အခီပညီန့ၣ်ဒီး ပကတဲတ့ၢ်မး ကမၤစၢၤဘၣ်ဝဲတၢ် ဂ့ၤဂ့ၤဘၣ်ဘၣ်လီၤ. လၢတၢ်သူၣ်ထီၣ်ကသံၣ်ကသီမ့ၢ်ဂ့ၤ, လၢတၢ်ကပှ့ၤကသံၣ်ကသီမ့ၢ်ဂ့ၤ, ကၠိတၢ်သူၣ်ထီၣ်တၢ်ဆီၣ်ထွဲမၤစၢၤလၢပှၤဖိဒံဖိသၣ်ပိာ်မုၣ်ပိာ်မၢၤသ့ၣ်တဖၣ် တဲဝဲဒၣ်ဒ်န့ၣ်လီၤ. ဝံၤဘျီလၢအကတၢၢ်န့ၣ် ကွဲးက့ၤဝဲဒၣ် ကညီတၢ်ဆီၣ်ထွဲမၤစၢၤတၢ်မုာ်တၢ်ခုၣ်ပှၤဘျးစဲ KERT အံၤ မ့ၢ်ပှၤဘျးစဲကရူၢ်လၢအဘၣ်တၢ်ဒုးအိၣ်ထီၣ်အီၤလၢကညီဂံၢ်ခီၣ်ထံး တၢ်ကရၢကရိအဒူၣ် 20 ဘျဲၣ် လၢအဟ့ၣ်ပှၤဂ့ၢ်ဝီ အဆီၣ်ထွဲမၤစၢၤဆူပှၤဘၣ်ကီဘၣ်ခဲဖိ လၢအဘၣ်ဃ့ၢ်မှံဟးဖျိးတဖၣ်အံၤန့ၣ်လီၤ. အဝဲအံၤန့ၣ်ဘၣ်ဃးဒီး KERT အတၢ်ဖံးတၢ်မၤသ့ၣ်တဖၣ် ဒီးမ့ၢ်ဝဲဒၣ် ကညီဂံၢ်ခီၣ်ထံးအတၢ်ပာ်ဖှိၣ်သး ကရူၢ်န့ၣ် တၢ်ကရၢကရိကအိၣ်ဝဲဒၣ်အဒူၣ် 20 ဘျဲၣ် လၢအသုဝဲသ့ၣ်တဖၣ်ဆီၣ်ထွဲမၤစၢၤဝဲဒၣ်ပှၤလၢအဃ့ၢ်မှံဟးဖျိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ပာ်ဖျါကလုာ်ကလုာ်လၢ KPSN တကပၤ အဃိသတးဒီးန့ၣ်ဒီး ထီတစဲးဖိ ယဂုာ်ကျဲးစၢးလဲၤချ့ချ့ ဒ်သိးလၢတံၤသကိးပှၤလၢအကွၢ်ဝဲဒၣ်သ့ၣ်တဖၣ် ကနၢ်ပၢၢ်ဘၣ်ဝဲဒၣ်ညီညီအဂီၢ်န့ၣ်လီၤ. ဒုးသ့ၣ်ညါတံၤသကိးသ့ၣ်တဖၣ်တထဲအံၤလီၤ. တၢ်ဘျုး.